Hello hello, ဖုကစၢၢ်ဟဲကဒါကဒီးလံနီၤ. ဖုကစၢၢ်ဟဲတဲသကိးတၢ်ဒီးသုနၤ, တဟါညါအံၤ ကဟဲတဲသကိးတၢ်ဒီးသု, ကပဲာ်ထံနီၤဖးန့ၢ်သုတၢ်ဒီးကဒုးသ့ၣ်ညါသုတၢ် အိၣ်တဘျုးခါနီၤ. ဘၣ်တဘၣ်ကထီတက့ၢ်သ့ၣ်ညါနီၤ, မ့ၢ်ထီသနာ်က့ဒီး ဝံသးစူၤကနၣ်နီၤ. ပကလဲၤလၢတၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးဒီးတၢ်ဒုးသ့ၣ်ညါလိာ်သး အိၣ်ဒၣ်ဂ့ၢ်တဘျုးမံၤလီၤနီၤ. အဝဲ အခဲအံၤ ယကဒုးသ့ၣ်ညါသုတၢ်ဂ့ၢ်တၢ်ကျိၤဘၣ်ဃးလၢ အဝဲဒၣ် တၢ်ကစီၣ်ဖိတဟးထီၣ်ရၤမးနီၤ. ပှၤမၤသံဝဲဒၣ်နွံအူ, မ့ၢ် online ထုးထီၣ်တၢ်ဘိးဘၣ်ရၤလီၤ လၢအဝဲမၤသံဝဲဒၣ်နွံအူ တော်လှန်ရေး ခေါင်းဆောင် န့ၣ်နီၤ. အဝဲဒၣ်ပှၤကညီလွံၢ်ဂၤ ပှၤ ကိးကၠ့မံၤနီၤ, ကၠ့မံၤန့ၣ် အဝဲကဲဝဲဒၣ်နွံအူ တော်လှန်ရေး ခေါင်းဆောင်, ပှၤရၢန့ၣ် လၢဆံးလၢလိလံမးနီၤ ခီပညီန့ၣ်. အဝဲ အဃိန့ၣ် ယကအဲၣ်ဒိးဆးပၠးလီၤန့ၢ်က့ၤသု ဖိသ့ၣ်လံၤသ့ၣ်နီၤ, ဟဲနုာ်လီၤကနၣ်မ့ၢ်အါ ခဲမုၢ်ကလဲၤတလၢဘၣ်သု, ယကဆးပၠးလီၤန့ၢ်က့ၤသု ကီၢ်သူလ့ၤ ကီၢ်သူလ့ၤအထံကီၢ်, တၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်အံၤ တၢ်ကဆံကစွဲအိၣ်အါမးအဃိန့ၣ် ယကဆးပၠးလီၤန့ၢ်က့ၤသု, ဒ်သိးဒီးသုကသ့ၣ်ညါက့ၤ တၢ်မ့ၢ်တၢ်တီအကျဲ, ဒီးတၢ်မ့ၢ်တၢ်တီလၢအပူၤကွံာ်သ့ၣ်တဖၣ် လဲၤလီၤဘၢလၢအကျဲဒ်လဲၣ်, အဃိန့ၣ် ပကသိသး ဝ့ၢ်ဖးသိသးတကိးက့ၤ ဂီၤလၢအဂ့ၤ တံၤဒိၣ်မ့ၢ် ဂီၤလၢအဂ့ၤ တံၤတဲ တၢ်ဘျုးယွၤဆိၣ်ဂ့ၤနၤ. ပကလဲၤဆိက့ၤ ပကလဲၤဆိတၢ်ဂ့ၢ်တၢ်ကျိၤဟီန့ၣ် ယကတဲဆိလၢ တၢ်ဂ့ၢ်လၢတၢ်ချၢတစဲးနီၤ, ဝံၤမးပကက့ၤကဒါက့ၤဆူ ပကီၢ်သူလ့ၤ အဝဲအကျဲပူၤ, နာ်က့ အဝဲအံၤနာ်က့ ပကီၢ်သူလ့ၤကျဲဝံၤယလီၤမးနီၤ. အဝဲဒၣ် ယကဖးပၠးသုလံာ်ဖိတစဲးဖိ, ပှၤလၢအတဲပျံၤပှၤတဂၤန့ၣ်, ပှၤလၢအတဲပျံၤတၢ်တဂၤန့ၣ် ပှၤမ့ၢ်တပျံၤအီၤဘၣ်ဒီး, ပှၤမ့ၢ်တပျံၤအီၤဘၣ်ဒီး အဝဲဃၣ်လီၤ. တထံၣ်နီၤ, ပှၤလၢအတဲပျံၤတၢ်တဂၤန့ၣ်, ပှၤလၢအတဲပျံၤတၢ်တဂၤန့ၣ် ပှၤမ့ၢ်တပျံၤအီၤဘၣ်ဒီး အဝဲဃၣ်လီၤန့ၣ် အဃိန့ၣ် ပဘၣ်သ့ၣ်ညါနီၤ အဝဲန့ၣ် လီၤတံၢ်လီၤ. အဒိပှၤတဂၤတဲ နတဲပျံၤအီၤ မ့ၢ်တပျံၤနၤဘၣ်ဒီး နမၤဘၣ်ဝဲလဲၣ်. နမ့ၢ်ဒုးအီၤဒီး နကဘၣ်က့ၤလီၤ အဝဲနာ်က့တၢ်တပျံၤနၤဒီး အဃိန့ၣ် ယအဲၣ်ဒိးတဲဒ်န့ၣ်, အန့ၣ် ပှၤလၢအတဲပျံၤတၢ်အီၤန့ၣ် အခဲအံၤပထံၣ်ဘၣ်ဝဲမုၢ်ဆါတနံၤညါအံၤန့ၣ် အိၣ်အါမးနၤ, ပှၤတဲပျံၤတၢ်, အခီၣ်ထံးန့ၣ် ပထံၣ်ဘၣ်လၢအဝဲ သုးခိၣ်ကျၢၢ်နဒါအိးထီၣ်ဝဲဒၣ် က့ညၣ်လၢကီၢ်သူလ့ၤအမံၤဘျီန့ၣ် လၢကရၢမိၢ်ပှၢ်လၢအဝဲဒၣ် KNLA ဧါ တူၢ်လိာ်တသ့ဘၣ်, ကးကွဲးပှၤကးကွဲးအီၤလီၤ. အနီၢ်ကီၢ်န့ၣ် ဝံၤဒီးကၠီတီနံန့ၣ် တဲတထံၣ်န့ၣ် လၢလီၤပျံၤလီၤဖုးက့နီၤ, ဘၣ်ဆၣ်သနာ်က့ပှၤတပျံၤအီၤဒီး, အဃိန့ၣ် တုၤလၢပှၤတပျံၤနၤဘၣ်န့ၣ် အဝဲန့ၣ် နဘၣ်သ့ၣ်ညါလီၤနသးလၢနဃၣ်လံမးနီၤ. အဃိန့ၣ် ပှၤလၢအတဲပျံၤတၢ်တဂၤန့ၣ် ပှၤမ့ၢ်တပျံၤအီၤဘၣ်န့ၣ် ပှၤဝဲန့ၣ်ဃၣ်လံနီၤ. မၤယံာ်မၤသးတသ့လၢၤဘၣ်, မ့မ့ၢ်ဖုဒီး ဖးတၢ် comment တချုးဘၣ်နီၤ. တၢ်ဂ့ၢ်တၢတထံၣ်နီၤဝဲန့ၣ်, တၢ်ဂ့ၢ်ခံထံၣ်တထံၣ်, ပမ့ၢ်အိၣ်လၢကမျၢၢ်နီၤ, ပမ့ၢ်အိၣ်လၢကမျၢၢ် ပမ့ၢ်အိၣ်ဃုာ်ဒီးကမျၢၢ်နီၤ, ယအဲၣ်ဒိးတဲဒၣ်အဒိန့ၣ်, သုးတဖုလၢမ့ၢ်ဆၢထၢၣ်ဃုာ်ဒီးကမျၢၢ် မ့ၢ်အိၣ်ဃုာ်ဒီးကမျၢၢ်န့ၣ် လ့ၤတက့ၤမၤသကိးတၢ်ဒီးဒုၣ်ဒါတသ့ဘၣ်နီၤ. အဃိန့ၣ် ယအဲၣ်ဒိးတဲရှဲန့ၣ်န့ၣ်, လ့ၤတက့ၤ လ့ၤတက့ၤမၤသကိးတၢ်ဒီး ဒုၣ်ဒါတသ့ဘၣ်. ကဘၣ်အံးထွဲကွၢ်ထွဲအပှၤကမျၢၢ်, ကဘၣ်ကဟုကယာ်ဝဲအပှၤကမျၢၢ်လီၤ. အဃိန့ၣ် ယတဲဒၣ်ခဲအံၤန့ၣ် ရှဲဘၣ်သုဧါ, သုကွၢ်န့ၣ်ရှဲဧါ. ခီဖျိလၢပှၤထိၣ်လီၤ agreement ceasefire နီၤ, ပှၤလဲၤမၤ agreement ceasefire အံၤ, ကမျၢၢ်ထံဖိကီၢ်ဖိ တၢ်တဂၢၢ်သွံၣ်ဂၢၢ်ကၠီၤဘၣ်နာ်က့န့ၣ် တၢ်ဂၢၢ်မဲာ်ထံမဲာ်နိဒီဒူၣ်ဒီထၢသုထံၣ်ဝဲလီၤနီၤ. တတဲထီတၢ်ဘၣ်, တဲဖုၣ်ဖုၣ်လီၤ. ဘၣ်မတၤလဲၣ် ပအိၣ်ဒီးပတၢ်မၤနၢၤလံခဲအံၤန့ၣ် အဃိန့ၣ် ပမ့ၢ်တအိၣ်ဒီး, ပမ့ၢ်အိၣ်ဒီးကမျၢၢ်န့ၣ် ပဝဲဒၣ်ပကဲသုးတဖုအခီပညီန့ၣ်, ပမ့ၢ်သုးတဖု ပမ့ၢ်ပဒိၣ်တဖု ပမ့ၢ်အိၣ်ဒီးကမျၢၢ် ပမၤသကိးတၢ်ဒီး ဒုၣ်ဒါတသ့ဘၣ်. တၢ်ကတိၤခံထံၣ်တထံၣ်နီၤ, အဝဲန့ၣ်ရှဲလီၤ, တလိၣ်တဲလၢအဂ့ၢ်အကျိၤတၢ်နီတမံၤဘၣ်. သၢထံၣ်တထံၣ် ဆၢကတီၢ်မုၢ်မဆါတနံၤညါအံၤနီၤ, အခဲအံၤ ပကဘၣ်စးထီၣ် ဒီး ဒီၣ်တဲာ်ဒုၣ်ဒါအမုၢ်ကျိၤဝဲၤကွာ်အကျိၤအကျဲသ့ၣ်တဖၣ်ခဲလၢာ်. အဃိန့ၣ် ပကဘၣ်စးထီၣ်ဒီၣ်တဲာ်ဒုၣ်ဒါသ့ၣ်တဖၣ်အမုၢ်ကျိၤဝဲၤကွာ်အကျိၤအကျဲ ခဲလၢာ်ခဲဆ့. နမ့ၢ်တဒီၣ်ဘၣ်န့ၣ် နမၤအီၤတနၢၤထီၣ်ဘၣ်ပှၤ, နကဘၣ်ဒီၣ်အသွံၣ်ကျိၤ, နကဘၣ်ဒီၣ်တဲာ်ဝဲနီၤ. ဖိသ့ၣ်လံၤသ့ၣ် ဖရံဝ့ကျဲမုၢ်န့ၣ် ပံးတံၢ်ဂၤခြးဝံၤလီၤ. နုာ်လီၤထၢခိသွဲဝံၤလီၤ. ပဘၣ်မၤလီၤ. မ့ၢ်အိးထီၣ်ကျဲန့ၣ်ထၢခိသွဲ, ကဘၣ်ဟ့ၣ်လီၤတလးကလီၢ်30 30 30 ကၢ်သိးဒီးပှၤဟ့ၣ်လီၤ Johnny န့ၣ်နီၤ, မၤလီၤ. ယအဲၣ်ဒိးနဲၣ်လီၤသု ယအဲၣ်ဒိးတဲသုဒ်န့ၣ်လီၤ. သုတမၤသုနီၢ်ကၠးလီၤ. ပကဘၣ်ဒီၣ်တဲာ်ဒုၣ်ဒါအကျိၤအကျဲ, အနီၢ်ကီၢ်န့ၣ်မ့ၢ်တလိၣ်ထၢဘၣ်. ဒီၣ်တဲာ်ပြးသ့ဂီၤလၢဒုၣ်ဒါန့ၣ် လဲၤသ့က့ၤသ့, ကမျၢၢ်ထံဖိကီၢ်ဖိန့ၣ် ကဘၣ်ဖှီၣ်ဒၣ်ဝဲပာ်စၢၤကၠိတလီၢ် ဘၣ်နီတမံၤဘၣ်. ကီၢ်သူလ့ၤပဒိၣ်ပကဘၣ်ဒုးအိၣ်ထီၣ်လၢအချ့ ဒ်တမ့ၢ်မ့ၢ်မ့ၢ်ဒ်တဲတၢ်အခါန့ၣ် ပရဲၣ်ကျဲၤရုၢ်ရုၢ်လီၤနၤဝဲ, တၢ်ရဲၣ်တၢ်ကျဲၤဒုးအိၣ်လီၤ. တၢ်မၤပတပာ်ဖျါထီၣ်ဒံးဘၣ်. တၢ်ရဲၣ်တၢ်ကျဲၤအိၣ်လီၤဒ်တဲ, တၢ်မၤကၢ်သိးယတဲမဟါကီးန့ၣ် ပခိးက့ၤဝဲပဒိၣ်လၢ ဆၢထၢၣ်မ့မ့ၢ်တီတီ အဲၣ်ဒိးမၤတၢ်လၢတၢ်မ့ၢ်တၢ်တီန့ၣ် အိၣ်ဒီဒူၣ်ဒံးလၢ အဝဲဒၣ် KNLA KNU ပူၤန့ၣ်နီၤ, အဃိန့ၣ် ဖုအဲၣ်ဒိးတဲပျးသုဒ်န့ၣ်, လၢ KNU ပူၤန့ၣ် ပှၤလၢအဲၣ်ဒိးဆၢထၢၣ်မ့မ့ၢ်တီတီန့ၣ် အိၣ်ဒီဒူၣ်ဒံး, ပှၤတမ့ၢ်တတီဘၣ်န့ၣ် ကအိၣ်ဒၣ်ပှၤဂၤ 20 30 ဖိလီၤ, တအါဘၣ်. သနာ်က့တၢ် အဝဲသ့ၣ်အိၣ်န့ၢ်လၢတၢ်ဖီခိၣ်ဒီး အိၣ်န့ၢ်လၢတၢ်ဖီခိၣ်ယဲန့ၣ်ဒီး ပှၤရှဲဝဲသ့ၣ်က့ၤ, သနာ်က့ဝဲဒုးပတရှဲဘၣ်. ပဒိၣ်ဂၤဒုးအိၣ်လီၤ နၢ်ဟူဧါ. ပဒိၣ်ဂၤဒုး ပမ့ၢ်တဲလိာ်သးလၢပဒိၣ်ဒီး ပတဲဘူးကလီၤခဲအံၤဝဲနာ်က့, ယၤအံၤပဒိၣ်မး, အဃိန့ၣ် တဲသုရှဲရှဲလီၤဝဲန့ၣ်, ယဲယလံၣ်တၢ်တသ့, လံၣ်တၢ်တမုာ်ဘၣ်, ယတဘၣ်သးလံၣ်တၢ်အံၤဘၣ်, မ့ၢ်သ့န့ၣ် ယဘၣ်သးတဲတၢ်တီန့ၣ်မ့ၢ်တၢ်အံၤန့ၣ် ယတဲတသ့လၢၤဘၣ်အဃိန့ၣ်, အဃိန့ၣ် ယအဲၣ်ဒိးတဲယၤန့ၣ်, စးထီၣ် တနံၤညါဒီးဆူညါန့ၣ် ပကဘၣ်မၤတဲာ်ဝဲ အဝဲဒၣ်ဒုၣ်ဒါသ့ၣ်တဖၣ်အံၤန့ၣ် အမုၢ်ကျိၤဝဲၤကွာ်အကျိၤအကျဲခဲလၢာ်, အမုၢ်ကျိၤဝဲၤကွာ်အကျိၤအကျဲန့ၣ်အိၣ်ပှဲၤဘိလဲၣ်. အဃိန့ၣ် အခဲအံၤန့ၣ် ပထံၣ်ဘၣ်လၢတခါ ယကတဲသုတဘျီဒီး တၢ်လၢ KNU ကရၢမိၢ်ပှၢ်လဲၤမၤဝဲဒၣ် NCA န့ၣ် NCA တဟးဂီၤဒံးဘၣ်နီၤ, မ့ၢ်တဲလၢ NCA တအိၣ်ဘၣ်နာ်က့န့ၣ် NCA တလိၣ်ဘၣ်ဒုးဟးဂီၤနီတစဲးဒီး မ့မ့ၢ်လၢသုးက့တၢ သုးက့သၢဒုး လၢာ်လံ, ဟးဂီၤလၢာ်လံ. ဘၣ်မတၤလဲၣ် တုၤလၢပှၤတကနၣ်ဃုာ်ဘၣ် ပယီၤဟဲထီၣ်မၤလၢအကစၢ်လီၤ, ဟဲထီၣ်မ့ၢ်တၢ်လၢအကစၢ်လီၤ, သုထံၣ်ဧါန့ၣ်, အဝဲန့ၣ်အစၢဖျါရှဲရှဲဝဲလီၤသုထံၣ်ဧါ. မုၢ်လၢ်ပျုၤတမၤဘၣ်ထါဘၣ်, မုၢ်လၢ်ပျုၤတမၤဘၣ်ထါဘၣ်ဒ်ဒ် KNU န့ၣ် အကျဲကမၣ်လံ, မ့ၢ်ဒီး အကျဲကမၣ်ယဲၢ်လံ, တံၤတဲ, တဲဃုာ်တမုာ်ဘၣ်ဃီ, တဲနာ်က့ပှၤတကနၣ်ဘၣ်ဒီး ပှၤဆိကမိၣ်ဝဲလၢဟ့ အဝဲဒၣ်ထွံၣ်ဖိဖုဟီၣ်ခိၣ်တခုၣ်ဘၣ် အဆိကမိၣ်တဂ့ၤ. အဃိန့ၣ် ထွံၣ်လူၤကဆီခံချုးအ့ၣ်ကဆီတသံဘၣ်, ပှၤရဲၣ်အဆိကမိၣ်ဒိၣ်လီၤအသးယဲန့ၣ် လၢညါလံလီၤ. အဃိန့ၣ် ထွံၣ်အါဒုကဆီတဒုဒုမၤကွၢ်ဒီး ကဆီန့ၣ်မ့ၢ်တလီၤတီၤသံဘၣ်ဒီးတဲဒီးနီၤ. ယကလဲၤန့ၢ်က့ၤဒီးသုလၢဘၣ်ဃးလၢ တၢ်ဆးလီၤက့ၤဝဲဒၣ် အဃိန့ၣ် ယသကိးတဂၤတနံၤညါဆှၢန့ၢ်က့ၤယၤလၢလံာ်တက့, လံာ်တက့ဘၣ် ဆှၢန့ၢ်က့ၤယၤလၢကီၢ်ပယီၤဟီၣ်ခိၣ်ဂီၤနီၤ, ကီၢ်သူလ့ၤဟီၣ်ခိၣ်ဂီၤ, ဆှၢန့ၢ်က့ၤယၤကီၢ်သူလ့ၤဟီၣ်ခိၣ်ဂီၤန့ၣ် သနာ်က့န့ၣ် ယတဖးဘၣ်ဘျဲးဘျဲးဘျီဘျီဘၣ်နီၤ, အဝဲဒၣ်ယကဖးဖဲအခိၣ်တီလီၤ. အနီၢ်ကီၢ်န့ၣ် အဝဲဒၣ်ကွဲးလီၤဂာ်ဝဲအိၣ်ခဲလၢာ်လီၤအံၤ အဝဲ ယကဖးပျးသုလၢအခိၣ်တီ, ယကဒုးသ့ၣ်ညါသုလၢအခိၣ်တီတစဲး, ဖဲ1968, 1968ခုနှစ်, နေဝင် အင်ပါယာကြီးနီၤ တဲဝဲဒၣ်, နေဝင် အင်ပါယာကြီးနီၤ အင်္ဂလန်မှာ ထုတ်ဝင်သော ပှၤကီၤလၤဝါကျိာ်ဒီး ယဖးတဘၣ်ဘၣ်နီၤ, WORLD ဝံၤခဲန့ၣ် MAP, MAP ကမ္ဘာမြေပုံတွင် တဲဝဲဒၣ်, ကမ္ဘာမြေပုံတွင် ကရင်ပြည်မဟုတ် ကော့သုလေ့, ကော့သုလေ့ပြည် ဖြစ်ပါသည်, ဖြစ်ပါတယ် တဲဝဲဒၣ်, ကော့သုလေ့ပြည် ဖြစ်ပါတယ်. အဝဲန့ၣ် ဘၣ်တၢ်ပာ်ပနီၣ်လၢ ကီၢ်အဲကလံးနီၤ, အဝဲဒၣ်မြေပုံတဘ့ၣ်အံၤ, သုထံၣ်ဧါ, မြေပုံတဘ့ၣ်န့ၣ် ဘၣ်တၢ်ပာ်ပနီၣ်လၢ အဝဲဒုး ကွၢ်မ့ၢ်ထံအီၤ, မြေပုံတဘ့ၣ်သုထံၣ်ဧါ, ဖျါရှဲနၤအံၤ, မြေပုံတဘ့ၣ်, အဝဲ ဘၣ်တၢ်ပာ်ပနီၣ် လၢကီၢ်အဲကလံး လၢ1968, အဝဲန့ၣ် ဖဲကီၢ်ပယီၤအမုၢ်တလီၤနုာ်ဒံးဆၢကတီၢ်န့ၣ် အံၤဘၣ်ယၤကၠံမးနီၤ, အဝဲကွဲးပာ်ဝဲဒၣ်လၢအံၤဘၣ်ယၤန့ၣ်, အဃိန့ၣ် တၢ်လၢကီၢ်သူလ့ၤ အထံအကီၢ်အံၤ တမ့ၢ်ကညီဖိထံကီၢ်ဘၣ် နာ်က့န့ၣ် ကလုာ်ဒူၣ်ခဲလၢာ်ထံကီၢ် ကီၢ်သူလ့ၤ, ယအဲၣ်ဒိးတဲရှဲန့ၢ်သုယၤန့ၣ် ထံကီၢ်သူလ့ၤ, ကီၢ်သူလ့ၤပံၤယၤ ဗမာလည်းပိုင်တယ်၊ ကရင်လည်းပိုင်တယ်၊ မွန်လည်းပိုင်တယ်၊ ကချင်လည်းပိုင်တယ်၊ ကယားလည်းပိုင်တယ်၊ အားလုံးပိုင်တယ်နော်။ ပြည်ထောင်စုမြန်မာနိုင်ငံမဟုတ်ဘူး။ ပြည်ထောင်စုကော့သူလေးပြည်နော်။ အဲ့လိုဖြစ်ရမယ်။ Federal democracy အဲ့လိုနော်။ အခုက ဗမာပြည်၊ ဗမာပြည်ဆိုတာဘာလဲ။ ဗမာပြည်ဖြစ်လား။ အနှစ် 90၊ အနှစ် 95 နှစ်အတောအတွင်းမှာ လူသတ်ပွဲတွေ ဘယ်လောက် မြောက်များစွာ မြောက်များစွာ ဖြစ်သွားလဲ။ အေး အဲ့ဒါနော် ကျွန်တော်တို့အားလုံး စဉ်းစားကြည့်ရမယ်။ လာမယ့် နော်လာနော်သား နောက်နောင်မှာဆိုတော့ ကော့သူလေးပြည်ကို တည်ဆောက်ပါနော်။ ညီညီညွတ်ညွတ် တညီတညွတ်တည်းနဲ့ တည်ဆောက်ပါ။ ကော့သူလေးပြည် တည်ဆောက်ပြီဆိုရင် ကိုယ်ပိုင်ပြဌာန်းခွင့် တစ်ဦးနဲ့တစ်ဦး တစ်ယောက်နဲ့တစ်ယောက် ညီညီညွတ်ညွတ် တွဲပြီးတော့ လုပ်စားပါနော်။ ကျွန်တော် အဲ့လိုပဲ တိုက်တွန်းချင်တာ။ ဗမာစကားလည်း ပြောမတတ် ပြောမပီဘူးနော်။ Okay. ယကဒုးနၢ်ဟူသုဒီးလၢတၢ်တခါဒီး အဃိန့ၣ် အဝဲဒၣ် ပှၤ အဝဲ ပယီၤဖိဂၤတဲဒၣ်ဆါပျံၢ်ဒီးပယီၤဖိပှၢ်အိၣ်တဂၤ အဃိန့ၣ် တဲဒၣ်ဆါပျံၢ်ပှၢ်ကနၣ်ပှံၤဒီးဆါ ကနၣ်နီၤ ဗိုလ်ချုပ်မြသာပေါ့၊ ဗိုလ်မြသာကနေပြီးတော့ ကော့သူလေးတပ်မတော် တည်ထောင်တယ်ပေါ့လေ။ အဲ့တော့ သူ့ရဲ့ ကော့သူလေးတပ်မတော်ရဲ့ လားရာနဲ့ လာရာကို ဆရာ ဘယ်လိုသုံးသပ်လို့ရမလဲ။ သူက ငြိမ်းခါနီး မီးတွဲထတောက်တယ်လို့ပဲ ကျွန်တော်ပြောချင်တယ်။ သူတို့အချင်းချင်းတောင် သူတို့လက်မခံဘူးလေ။ သူတို့အချင်းချင်းတောင် လက်မခံဘူး၊ ဟုတ်လား။ စောထက်နီတို့ဘာတို့ဆိုတာ သူတို့ KNU က တွင်းမှုလုပ်နေတဲ့ကောင်၊ ဒီကောင်တွေတောင်မှ သူတို့အချင်းချင်းတောင် မတည့်ဘူး။ ဆိုတော့ လောကကြီးမှာ ဘယ်သူနဲ့မှမတည့်တဲ့ လူတယောက်ဖြစ်နေတယ်။ သူတို့အဖေ ဗိုလ်ချုပ်မြဆိုတဲ့ ပုဂ္ဂိုလ်ကြီးကိုယ်တိုင်ကလည်း ကိုယ့်ကိုယ်ကို ဗိုလ်ချုပ်ပေးတာ ရှင်းပြောရရင်တော့ ဒီ KNU ခေါင်းဆောင် ဗိုလ်မြဆိုတာလည်း အင်္ဂလိပ်စစ်တပ်မှာ ထမင်းချက်ပါ။ ထမင်းချက်ရဲ့သားဆိုတော့ ဒီကောင်အဆင့်အတန်းသိပ်မရှိပါဘူး။ ဒါကြီးကို ကော့သူလ့တပ်မတော်ဆိုတော့ ထမင်းချက်တပ်မတော်ကြီးလို့ပဲပြောရမှာပေါ့လား။ တော်တော်လေးတော့ ဟိုဟာဖြစ်ဖို့ကောင်းပါတယ်။ သူအထောက်အပံ့ကို သီးခြားခွဲရချင်တဲ့သဘောရှိတယ်။ သူကနိုင်ငံခြားကနေ USA တို့ဘာတို့ အထောက်အပံ့ကို သူကသီးခြားခွဲပြီးတော့ သီးသန့်ရချင်တဲ့သဘောနဲ့ သူကခွဲထောင်တယ်လို့ပဲ ကျွန်တော်ယူဆတယ်။ သူကလူအင်အားလည်း နည်းနည်းလေးပါ။ လူအင်အား မဖြစ်လောက်လေးနဲ့ စခန်းငယ်လေးတစ်ခုနှစ်ခုတိုက်ပြပြီးတော့ သူကဒါ army ဆိုပြီးတော့တည်ထောင်တာ တော်တော်လေးတော့ရယ်စရာကောင်းတယ်။ အဲ့တော့ သူနဲ့ NUG က ချိတ်ဆက်မှုဘယ်လိုမျိုးဖြစ်လာနိုင်လဲ။ NUG ကတော့ တွေ့သမျှလူအကုန်ချိတ်ဆက်တာပဲ။ ဟိုအကြမ်းဖက်မှန်သမျှ NUG နဲ့ကပေါ်တာပဲ။ ဟုတ်တယ်မလား။ အခုလိုလမ်းလို့သမားက လုံးဝအရပ်သားစစ်စစ်တွေ ဒီဘာမှသေနတ်မကိုင်တဲ့ ဟလာ တံတားစောင့်နေတဲ့ကောင်တွေ ဟုတ်လား။ အဲ့တံတားစောင့်နေတဲ့ဟာတွေကို အကုန်သတ်တာ။ သတ်တာပါ ရက်ရက်စက်စက်သတ်တာနော်။ ရက်ရက်စက်စက်သတ်တာ။ ရက်ရက်စက်စက် တယောက်ချင်းကို သေချာလည်လှီးသတ်၊ ကျောကုန်းတွေဓားနဲ့ထိုး မျိုးမျိုး ဟုတ်လား။ အဲ့လိုသတ်ခဲ့တာ။ ဒီကောင်က ရှင်းပြော စစ်ရာဇဝတ်ကောင်တယောက်။ ဒီစစ်ရာဇဝတ်ကောင်က သက်သက် army ထောင်တယ်ဆိုတော့ တော်တော်တော့ရယ်စရာကောင်းတယ်။ တပ်မတော်က သီးသန့်ကို ဒီကောင်ချေမှုန်းဖို့လိုလိမ့်မယ်။ အဲ့တော့ သူ့ရဲ့ဒီ ကော့သူလ့တပ်မတော်က ဒီတပ်မတော်ကို ဘယ်လောက်ထိဒုက္ခပေးနိုင်လဲဗျ။ စခန်းငယ်လေးတွေက ဂရုစိုက်ရမယ်။ ဘာလို့ဆို သူကနည်းနည်းစုစည်းရှိတယ်။ သူကလူကနည်းနည်းလေးဆိုပေမဲ့ သူကတနေရာထဲမှာစုနေတာ။ တပ်မတော်ဆိုတာ အင်အားသိန်းနဲ့ချီရှိပေမဲ့လို့ တနိုင်ငံလုံးဖြန့်ကျက်ထားတာဆိုတော့ သူကအဲ့လိုမျိုး အင်အားနည်းတဲ့ဟာကိုဝင်ဆောက်နိုင်တယ်။ ဒါပေမဲ့ ရေရှည်မှာ ဒီကောင်တွေ ဘယ်လိုနည်းနဲ့မှ တပ်မတော်ကိုတော့ အစိုးရကိုဖြုတ်ချမယ်ဘာညာနဲ့ တော်တော်ရယ်ရတာပေါ့နော်။ သူ့အဖေတောင်မှမဖြစ်နိုင်တဲ့ကိစ္စ သူ့သားလက်ထက်မှာ ဖြစ်ပါ့မလား။ ကျေးဇူးပါ။ ဟုတ်ကဲ့။ Okay ဒီကောင်က ဒီ မင်းအောင်လှိုင် ဘောမတကောင်က နင့်ကို ကျွန်တော် တုံ့ပြန်ချင်တယ်နော်။ နင့်ကို တုံ့ပြန်မယ်။ စောက်စကားလည်း စောက်မပြောနဲ့။ ဗိုလ်ချုပ်မြက သစ္စာဖောက်လောက်ကောင် သူ့လက်ထဲမှာ မရှိလို့ရှိရင် နင်တို့က ရှုံးနေတာ ကြာပြီ သိလား။ သစ္စာဖောက်လောက်ကောင် ရှိများလို့နော်။ သစ္စာဖောက်လောက်ကောင်တွေက အခုထိ မသေသေးဘူး။ ရှိသေးတယ်နော်။ ထူးထူးလေးတို့၊ ရောဂျာခေတို့၊ မူတူးတို့နော်၊ ရှိသေးတယ်။ မသေသေးလို့ အဲ့ဒီ ကျွန်တော်တို့ တော်လှန်ရေးက နစ်နာတယ်။ ခင်ဗျားသိလား။ ခင်ဗျားမသိဘဲနဲ့ စောက်စကားလည်း စောက်မပြောနဲ့။ ငါ ဒေါသထွက်တယ်။ နင့်က ဘယ်နေရာမှာနေလဲ။ နင့်သမီးရှိလား။ နင့်သွေးကို ငါလိုချင်တယ်ဗျာ။ ဗိုလ်ချုပ်မြက မနိုင်ဘူး။ သူ့သားကို နိုင်မယ်နော်။ အခုက နင်တို့တွေက လူများစောက်ဖြူစက်လား။ ဒီဘောမတွေက မင်းအောင်လှိုင် ဘောမတွေက နန္ဒမြကို ဂရုမစိုက်ဘူး။ သူတို့ ဂရုစိုက်တာ ဇော်မင်းလိုတို့ မင်းအောင်လှိုင်တို့ ဂရုစိုက်တာ သိလား။ အေး နင်ပြောတဲ့ ဟိုကောင်တွေက ဒါမဲ့ ကျွန်တော်တို့ ဘယ်လိုပြောမလဲ။ ထိတ်လည်းမထိတ်ဘူး၊ လန့်လည်းမလန့်ဘူးနော်။ ဘာမှမဖြစ်ဘူး။ အဲ့ဒါ ခြိမ်းခြောက်ရုံနဲ့ နင်တို့ လုံးဝ ကြောက်စရာမရှိဘူး။ ဘယ်လိုလုပ် ကြောက်ရမလဲ။ နင်တို့ပြောတာဗျာ။ နင်တို့လူ 25 ယောက်ဟာ အရာရှိကြီးပါ။ နိုင်ငံခြားမှာ ပြန်လာတဲ့လူတစ်ယောက်ပါ ပါတယ်နော်။ ငါသိတာပေါ့။ နင်တို့ ဘယ်လိုပဲပြောပြော၊ ဘယ်လိုပဲဆိုဆို၊ ဘယ်လိုပဲ ဟိုနေ့ဟိုဒီနော်။ ဒီနေ့ကအစ လာမယ့် စစ်ဆက်မှာ နင်တို့ ဒုက္ခရောက်မယ်။ အကုန်လုံး ဒုက္ခရောက်မယ်။ ဘောမရော မင်းအောင်လှိုင်ရော၊ မင်းအောင်လှိုင်က ထွက်ပေါက်မရှိတော့ဘူး။ မင်း ဘာတစ်ခွန်းမှ မပြောနဲ့။ ပြောစရာလည်း မရှိဘူး။ နင်တို့ပြောတာ ရယ်စရာပဲနော်။ အခုက ကျွန်တော်တို့ ကော်သူလေးက KNU မဟုတ်တော့ဘူးနော်။ ကော်သူလေးက ကော်သူလေးပဲ။ ကော်သူလေးဆိုတာ တိုင်းပြည်နာမည် ကော်သူလေး။ ကော်သူလေး army ဆိုတာ စစ်သားပေါ့ဗျာ။ အခုက တနိုင်ငံလုံးနော်။ ကျွန်တော်တို့နဲ့ လက်တွဲပြီး နင်တို့ သတိထားကြပါလို့ အဲ့လိုပဲ ပြောကြားချင်တယ်။ နင်တို့ လက်နက်ချမလား၊ အညံ့ခံ အရှုံးပေး လက်နက်ချမလား၊ ဒါမှမဟုတ် သေအောင် တိုက်မလား၊ ဒါပဲရှိတယ်။ သေအောင်တိုက်လို့ရှိရင် သေမှာပဲနော်။ အကုန်လုံး ငှက်ပျောပါ စားကိုစားရမယ်နော်။ ဘာမှမဖြစ်ဘူး။ ဘယ်လိုပဲပြောပြော၊ နင်တို့ ဘယ်လိုပဲဆိုဆို၊ အခုက နင်တို့လမ်းကို နင်တို့သွားရမယ်။ အချိန်မရှိတော့ဘူး နင်တို့အတွက်မှာ။ ဟိုးအရင်က အချိန်ရှိလို့နော်။ အခုက အချိန်မရှိတော့ဘူး။ တစ်တိုင်းပြည်လုံးမှာ နင်တို့ ဘယ်ကို သွားပြေးမလဲ။ ဘင်္ဂလားဒေ့ရှ်မှာလည်း သွားလို့မရ၊ ရခိုင်ပြည်မှာလည်း ရခိုင်ရှိတယ်။ ချင်းပြည်မှာလည်း ချင်းရှိတယ်။ မွန်ပြည်မှာလည်း မွန်ရှိတယ်။ ကရင်ပြည်မှာတော့ မပြောနဲ့တော့။ နင်တို့ မနည်းဘူး။ နင်တို့သားသမီးတွေက မုဆိုးမတွေ တစ်ခုလတွေ ဖြစ်ကုန်တာနော်။ မပူနဲ့။ အကုန်ဖြစ်မယ်။ နင် အဲ့လိုပဲ ငါတုံ့ပြန်ချင်တာနော်။ လက်တစ်ဆုပ်စာနဲ့ ကျွန်တော်တို့ ဟိုဒင်းတာနော်။ ဘာမှ နင်တို့ မကြောက်ဘူးလေ။ တစ်ဆုပ်စာပဲ နှစ်ဆုပ်စာပဲဖြစ်၊ တစ်ယောက်ပဲဖြစ် နှစ်ယောက်ပဲဖြစ် ကျွန်တော်တို့ ရှိတာ။ နင်တို့ကို လုံးဝမကြောက်ဘူး။ အဃိန့ၣ် ပှၤတဂၤအတဲဒၣ်န့ၣ်နီၤ, ပှၤတဂၤအတဲဒၣ် ဒီးသုထိၣ်သတြီၤက့ၤဒီး ကၠီၤတီနံသးသ့ၣ်ဒီး အဝဲဒၣ် ပှၤဒိးကိးလီၤလၢ KNU ကညီဒီကလုာ်စၢဖှိၣ်ဒီး လီၢ်ခၢၣ်သးအထုးထီၣ်လံၤသးဒီးန့ၣ်, ဒီးပှၤတဲဒၣ်ဒီးန့ၣ် အပူတဆူဃီလီၤနီၤ, ဖိသ့ၣ်လံၤသ့ၣ်ကနၣ်မ့ၢ်ထံ. အဃိန့ၣ် တၢ်လၢထံရူၢ်ကီၢ်သဲး ပကတဲလီၤတၢ်ကစီၣ်မတၤန့ၣ်ဒီး ကၠီၤထံထိၣ်ထံဒွးထံတၢ်ကပၤကပၤ, တဲဒ်သိးကမျၢၢ်န့ၣ် နၢ်ကပၢၢ် ဟိးထီၣ်ကါန့ၣ် တဲကါန့ၣ် ဟိးထီၣ်ကါန့ၣ် တဲယါဘျုးတိၢ်တၢ်နီတမံၤဘၣ်နီၤ. အဃိန့ၣ် ထိၣ်ထံကၠီၤထံ ပဲာ်ထံနီၤဖး ဝံၤမးတဲ. အဃိန့ၣ် ပှၤဝဲအံၤန့ၣ် အတဲတၢ်ကတိၤဒီး အဝဲကၠီၤဒုန့ၣ် အဃိန့ၣ် အဝဲဒၣ်ဖံးဝဲဒၣ် အဝဲဒၣ် မ့ၢ်အီၤလဲၣ်ဘီမးရၢ ပှၤရၢအံၤန့ၣ် ဖံးဝဲဒၣ်မ့ၢ်အီၤလဲၣ်ဘီမး, ကၠီၤနံၤမတၤ အဝဲကၠီၤဒုမတၤ ကၠီၤတၤဒိၣ်မူမတၤ ကွဲၤထူဝ့ ကၠီၤရီကၢးမတၤရၢန့ၣ် ပှၤတရၢန့ၣ် ဘၣ်မၤထွဲဝဲဒၣ်ပှၤတဂၤအံၤအတၢ်ကတိၤနီၤ, မၤထွဲပှၤတဂၤအတၢ်ကတိၤဆံးဆံးလီၤအဃိန့ၣ် အဝဲနံၤဘၣ်ပၠးဝဲ အနီၢ်ကီၢ်န့ၣ် နပှၤရၢန့ၣ် ကဲထီၣ်ဒုၣ်ဒါပှၤလၢာ်လံ ပတဲနာ်က့ပှၤတနာ်ဘၣ်နီတဘျီဘၣ်. အဃိန့ၣ် အဝဲသ့ၣ်နာ်က့လံၣ်လီၤသးလၢတမ့ၢ်ဒုၣ်ဒါပှၤဘၣ်လီၤ. န့ၣ်ခီန့ၣ် မၤသကိးတၢ်ဒီးဒုၣ်ဒါ မၤဒုၣ်ဒါတၢ်မၤ. အဃိန့ၣ် မုၢ်ကီၤယဖးပျးသုလံာ်တရၢန့ၣ်ဒံးဧါ. အဝဲန့ၣ်လံာ်ဝဲန့ၣ် ယကွဲးကူန့ၣ် ယကွဲးကူန့ၣ်ဝံၤ ယဖးပျးသု. တၢ်လၢပဒုးဒုၣ်ဒါန့ၣ် ပကဘၣ်ဒီၣ်တဲာ်ဝဲဒုၣ်ဒါသွံၣ်ကျိၤခဲလၢာ်. အဝဲန့ၣ် အိၣ်လၢလံာ်တၢ်မၤလိပူၤနီၤ. ယလံာ်တၢ်မၤလိန့ၣ် လၢယဟးထီၣ်ခါန့ၣ် ယပာ်တီၢ်ဃာ်လၢ သုးရ့ၣ် 18 သုးရ့ၣ်ခိၣ်ခဲအံၤတဂၤအိၣ်န့ၣ်. အဃိန့ၣ် တၢ်လၢဒုၣ်ဒါအသွံၣ်ကျိၤန့ၣ် နကဘၣ်မၤတဲာ်အီၤဒ်လဲၣ်. စစ်ဆင်ရေးန့ၣ် နကဘၣ်လဲၤဒ်လဲၣ်န့ၣ် အိၣ်ခဲလၢာ်လီၤ. အဃိန့ၣ် ယအဲၣ်ဒိးတဲသု ပဝဲဒၣ်အံၤကၢ်ကံနဲကဆီခိၣ်ထံး လီၤထံးခံတၢၢ်ဖးဘၣ်ဘၣ်. ပတသ့ၣ်ညါဘၣ်နာ်က့ ပမၤလိဘၣ် လၢအဂ့ၢ်အကျိၤ တၢ်ဂ့ၢ်ကီတအိၣ်ဘၣ်. ယအဲၣ်ဒိးတဲဒ်န့ၣ်လီၤ. အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်တဘျုးခါညါနၤနီၤ. တဘျုးခါညါက့န့ၣ် ယတအဲၣ်ဒိးတဲလၢၤဘၣ်. တၢ်ဂ့ၢ်တၢ်ကျိၤန့ၣ် ယတဲသၢခါလွံၢ်ခါလံဒီး ဘၣ်လံနီၤ. ယကတဲညီပှဲၤလီၤ. အဃိန့ၣ် လီၢ်ခံကတၢၢ်န့ၣ် ယကတဲက့ၤတခါလီၤ. အခဲအံၤန့ၣ် ယထံၣ်မုၢ်ကီးလၢတၢ်ကစီၣ်ပူၤအိၣ်တဘ့ၣ်ခံဘ့ၣ်နီၤ. ယၤန့ၣ် ယမ့ၢ်အိၣ်ဘှံးအံၤယါန့ၣ် ယအိးထီၣ်ဖိဒီး ယကွၢ်တၢ်ကစီၣ်လီၤ. ကွၢ်တၢ်ကစီၣ်ဒီး ယဟးကနၣ်တၢ်ကစီၣ် မ့တမ့ၢ်ပှၤမ့ၢ်ကွဲးလၢလံာ်ဒီး တရ့စးမနုၤဒီးယဖးလီၤ. အဃိန့ၣ် ယအဲၣ်ဒိးတဲသုဒ်အံၤလီၤ. အခဲအံၤန့ၣ် ပယီၤန့ၣ် BGF နီၤ, BGF သုးကျိၤဒီးပယီၤပူပီလိာ်သး, ပူပီလိာ်သးခဲအံၤန့ၣ် ယတစံးဂၤဘၣ်ဘၣ်နီၤ, မုၢ်ကီး ယတစံးဂၤဘၣ်အဃိန့ၣ် ယကတဲန့ၢ်သုယါလီၤ. တၢ်ယတိၢ်နီၣ်န့ၢ်မး အဃိန့ၣ် ယတစံးဘၣ်. အဝဲဒၣ် အဝဲသ့ၣ်န့ၣ် ကလဲၤထီၣ်ကဒါသုးက့ယဲၢ်, အဝဲဒၣ်စူးထီၣ်လီၤသးဖဲမၠဲၣ်ယံငိၣ်န့ၣ် ခဲအံၤနီၤ, စူးထီၣ်လီၤသးဖဲမၠဲၣ်ယံငိၣ်န့ၣ်, အဝဲသ့ၣ်ကလဲၤထီၣ်ကဒါလၢသုးက့ယဲၢ်, ဝံၤခဲန့ၣ် ကလဲၤထီၣ်ဝဲသုးက့ပှဲၤဘ့ၣ်လဲၣ်, သုးက့တၢ သုးက့ယဲၢ်, သုးက့သၢနီၤ မုၢ်ကၢ, ဒီးသုးက့ဃု, သုးက့ဃုဒုး, ဟဲ တပ်မဟာ 6 မှာ ခင်ဗျား များများလာဗျာ, များများလာနော်, ကော်သူလေးအာမီ နာမည်ပေါ် ခင်ဗျားတို့ တက်လာခဲ့, များများလာ, ငါတို့ လက်နက်တွေက မလုံမလောက်ဘူးလေ, နင်တို့ဆီမှာပဲ ယူရမယ်, လာ တက်လာ, ကြွားမပြောဘူးနော်, တက်လာခဲ့ပါ, အေးဆေးဆေး, ခေါင်းအေးနဲ့ တက်လာ. နင်တို့အသက်တွေက နင်တို့အသက်တွေက ငါတို့လက်ထဲမှာ ရှိနေကုန်ပြီဆိုတာ ငါ ထပ်ခါထပ်ခါ ပြောတယ်လေနော်, တက်လာ. ကရင်ပဲဖြစ်ဖြစ် ဗမာပဲဖြစ်ဖြစ် ဘာပဲ ဘာကောင်ပဲဖြစ်ဖြစ် မွန်ပဲ ရှမ်းပဲဖြစ်ဖြစ် တက်လာ. မအလ စစ်သားမှန်သမျှ တက်လာနော်, BGF လား BGR လား နားမလည်ဘူး, တက်လာ, နင်တို့ တိုးမှာနော်, နင်တို့ တိုးမှာ ကျိန်းသေနော်, တက်လာ. အဃိန့ၣ် ယအဲၣ်ဒိးတဲပျီဒ်န့ၣ်လီၤ. အဃိန့ၣ် ခဲအံၤန့ၣ် ဒုၣ်ဒါန့ၣ် ကထီၣ်ဝဲဒၣ်လၢသုးက့တၢ သုးက့သၢ သုးက့ယဲၢ်, ကစးထီၣ်ဟူးဂဲၤဝဲလီၤ. ကစးထီၣ်ဟူးဂဲၤဝဲဒီး ကတဲာ်ကတီၤထီၣ်သးလံမ့ၢ်နီၤ. အထံၣ်လၢက တၢ်ကစီၣ်အိၣ်တခါ နာ်က့ ပှၤရဲၣ်အတၢ်မၤအိၣ်ဒၣ်န့ၣ်လီၤဒီး ကဘၣ်မၤဝဲလီၤနီၤ. မ့မ့ၢ်မင်းအောင်လှိုင်ဒုး ထွဲးပေါက်တအိၣ်လၢၤဘၣ်ပှၤအံၤ, မင်းအောင်လှိုင်န့ၣ် ပှၤသိသးကမၤတၢ်တခါလီၤပှၤအံၤ, ကမၤတၢ်, ယသ့ၣ်ညါကမၤတၢ်မးပှၤအံၤ, ဒီးပှၤသိသးန့ၣ် ကမၤတၢ်တခါန့ၣ် တမၤတၢ်လၢအမုာ်ဘၣ်န့ၣ် ပှၤထံၣ်ကၠိလီၤ. မ့ၢ်မၤတၢ်လၢအမုာ်န့ၣ် တမၤသံပှၤ နိုင်ငံရေးအကျဉ်းသားတွေဘၣ်, မၤသံနိုင်ငံရေးအကျဉ်းသားတွေ ခါတံၢ်တံၢ်လီၤ သုတယၤ. အဃိန့ၣ် ပှၤရဲၣ်ပှၤဘူၣ်တၢ်, အဃိန့ၣ်ကမၤတၢ်, အဃိန့ၣ် ကမၤတၢ်အံၤန့ၣ် တမၤ အဝဲကၠီဒုဘၣ်. နာ်က့တၢ်သုးက့ယဲၢ်န့ၣ်, သုးက့ယဲၢ်ဒုးဘၣ်ပျီၢ်သးအိၣ်ကဲနၤ, ယမ့ၢ်ကွၢ်န့ၣ်နီၤ, သုးက့ယဲၢ်န့ၣ် ဘၣ်ပျီၢ်သးဖးဒိၣ်ညါ AA အစခန်းန့ၣ်, ယက့ၤသိသးတဂၤလီၤ, နာ်က့န့ၣ် ယသိသးတဂၤလီၤ. AA စခန်းအိၣ်ဝဲ သုးက့ယဲၢ်လၢဃိၣ်လီၤနံၤ, လၢကီၢ်ဆၢန့ၣ်, ပှၤလဲၤတကျိၤလီၤအီၤ direct ဘၣ်ပိာ်ပိာ်န့ၣ်, တၢ်ဝဲန့ၣ် ပယီၤထီၣ်လါအံၤမ့ၢ်တအိၣ်လၢ နညၣ်လၤဘၣ်ဒီး တညီကၣ်က့ၤ ပယီၤလဲၤဃုတဘၣ်ဘၣ်. ယအဲၣ်ဒိးတဲယၤန့ၣ်နီၤ. အဃိန့ၣ် ပှၤဟ့ၣ် opinion ဟ့ၣ်ဖးတီညါ, ယအိၣ်လၢကီၢ်အမဲရကၤ ယသိသးန့ၣ်တဘျီဃီလီၤမ့ၢ်နီၤ. အဃိန့ၣ် ပှၤဟ့ၣ် opinion မ့ၢ်တဲဝဲကၠီဒုဘၣ်န့ၣ်, တဲဝဲကၠီဒုဘၣ် နာ်က့ AA ဆူကဒါက့ၤ ဖီၣ်နမူဝဲချုးလွံၢ်ဂၤ, န့ၢ်ပၠးကျိတစှၤက့ဘၣ်နီၤ. တၢ်လၢတၢ်ဒုးန့ၣ် နကဘၣ်မၤလီၤ. နတဲတၢ်မုာ်တၢ်ခုၣ်နာ်က့, ပှၤမ့ၢ်မၤနၤတကွဲး နဘၣ်မၤပှၤတကွဲး. အအံၤတမ့ၢ်ဒီး ပှၤမၤသံဒုၣ်ဒါဒီး မ့ၢ်ပက ဒီဒၣ်က့ၤပဖိပလံၤ ပသုးမုၢ်သံၣ်ဘိ လၢထုးထီၣ်ကွံာ်, နီၢ်ဟးထီၣ်ကွံာ် ကတိၤအၢကတိၤသီ, ပဲာ်အၢပဲာ်သီ, တၢ်တကျိၤသံကျိၤပလုာ် အံၤဒီး ယနၢ်ဟူဒီး လၢကမၤအါထီၣ်ဒီးသုးက့ဃိး မတၤဃိးဧါ, က့သုးက့နွံဘ့ၣ် သုမၤတဘၣ်ဂီၢ်အံၤဒီး သုပှၤသုးဖိမၤတအိၣ်ဒီးမၤမ့ၢ်အါ, သုပျုၢ်ဟးဂီၤသံ, တဲဃုာ်မးနမုာ်ဘၣ် တၢ်လၢတၢ် တဲတဘၣ်ဘၣ်, တၢ် အဃိန့ၣ် ကၢ်သိးယတဲမုၢ်ကန့ၣ်, ပမ့ၢ်အိၣ်ဒီးကမျၢၢ်န့ၣ်, လ့ၤတက့ၤပမၤသကိးတၢ်ဒုၣ်ဒုၣ်ဒါတသ့ဘၣ်. အဃိန့ၣ် ပမ့ၢ်အိၣ်ဒီးကမျၢၢ်ပမၤသကိးတၢ်ဒီးဒုၣ်ဒါဒီး အခီပညီတအိၣ်ဘၣ်. အဝဲန့ၣ်မ့ၢ်ပတအဲၣ်ပဒုၣ်ပဒါဘၣ်လီၤ, ပကမျၢၢ်ဘၣ်လီၤ. အခဲအံၤဒၣ် သုမၤသကိးတၢ်ဒီးဒုၣ်ဒါဒီး သုတအိၣ်ဒီးကမျၢၢ်ဒီး အဃိန့ၣ် ကမျၢၢ်ဒၣ်န့ၣ် လၢအပူၤကွံာ်တနံၣ်ခံနံၣ်န့ၣ် မဲာ်ထံပြါန့ၣ် မဲာ်နိၣ်ပြါ မ့ၢ်ပှၤသ့ကွံာ်ဟီၣ်ခိၣ်ကပ့ၤဧါ မ့ၢ်ဝဲကၠီဒုဧါ အမျိုးတဖၣ်မျိုး လၢသုးက့လွံၢ်တကပၤန့ၣ် ကွဲၤထူဝ့ၣ်တဂၤန့ၣ် ဆါလီၤကွဲၤမ့ၢ်အံၤ ကးပှဲၤဆံပှဲၤကယၤမး နဒွးတဘၣ်ဘၣ်. ပှၤတဲနာ်က့ယတပာ်လၢယခိၣ်နူာ်ဘၣ်. ဆါမ့ၢ်နၢၤအီၤ သုသံတမ့ၢ်ကက့ၤပိာ်သုခံဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤမ့ၢ်နီၤ. တဲဒၣ်အအါမုာ်ဘၣ်. ဘၣ်တဲ အလီၢ်မ့ၢ်အိၣ်လၢဘၣ်ကလၤဒုးဘၣ်ကလၤ. အဃိန့ၣ် အအံၤန့ၣ် ပယီၤအံၤန့ၣ် အထွဲးပီးတအိၣ်လၢၤဘၣ်. မ့ၢ်အီၤလဲၣ်န့ၣ် အထွဲးပီးတအိၣ်လၢၤဘၣ် ကမၤဝဲဒ်လဲၣ် ခိးကွၢ်ဆူညါတကမဲာ်. နာ်က့န့ၣ် ပှၤရဲၣ်ကမၤ ကမျၢၢ်တထံၣ်ဒုးလီၤတံၢ်လီၤ. ယတဲလၢညါလံၤလံၤလီၤ. ပှၤဝဲအံၤန့ၣ် တုၤလၢဃၣ်ကဲမ့ၢ်တရ့းလၢၤဘၣ်န့ၣ် ကမၤကမျၢၢ်, ကမျၢၢ်န့ၣ် ပာ်ကဲဝဲလၢအဒုၣ်ဒါခဲလၢာ်လီၤ. ဖးတဘၣ်နၤ လံာ်ဖးလံာ်ပယီၤတဘၣ်နၤ BGF, BGF လံာ်ထးကထၢယါဖးတဘၣ်နၤ တယၤ အောင်ဘီ တဲဝဲဒၣ် တယၤ အောင်ဘီ ဒ်လဲၣ် ဖးတဘၣ် ကလီၤနီၤ ကတဲသကိးတၢ်ဒီးသုပှဲၤလီၤ ထါညါအံၤ သးအိၣ်စံးဘျုးစံးဖှိၣ်ဘၣ်က့ၤသုလၢသုနုာ်လီၤဒိကနၣ် ယတၢ်ပဲာ်ထံနီၤဖးဒီးယတၢ်ဒုးသ့ၣ်ညါသုမ့ၢ်နီၤ. အနီၢ်ကီၢ်န့ၣ် နီၢ်ကီၢ်န့ၣ် ယကွဲးခိၣ်တီလၢပဲာ်ထံနီၤဖးလီၤ. ယပဲာ်ထံနီၤဖးတၢ်တမ့ၢ်ဘၣ်ယၤအံၤ တုၤလၢယတဲလီၤတဲတဲဒိလီၤကန့ၣ်ယၤ တဲတဲဒိလီၤ ပဲာ်ထံနီၤဖးတၢ်တချုးဘၣ်. အဃိန့ၣ် ပကမၤလိသကိးန့ၢ်က့ၤတၢ်နီၤ. ပကီၢ်သူလ့ၤန့ၣ် တမ့ၢ်အိၣ်ဖဲခဲဘၣ်နီၤ. ယအဲၣ်ဒိးတဲသု အဃိန့ၣ်ပှၤတနီၤဒီး တဲလၢကီၢ်သူလ့ၤန့ၣ် နကွၢ်ကၠီကၠီတီနံတဲဝဲဒၣ် ပကစူးဖှိၣ်ထီၣ်က့ၤ ပကဆီထီၣ်က့ၤ ပကီၢ်သူလ့ၤန့ၣ် ကျွန်တော်တို့ဆောင်ရွက်တာကြာလှပြီ လၢ 1947 န့ၣ် ပကသူၣ်ထီၣ်ဆီလီၤပကီၢ်သူလ့ၤ ကၠါအံၤကၠါဘၣ်တဲဝဲ BGF 100 တက်ပြီ တဲဝဲဒၣ်. န့ၣ်ထီၣ်လံနီၤ 100. အဃိန့ၣ် သုသ့ၣ်ညါလီၤမ့ၢ်ဧါ. လၢတၢ် comment ဝံၤ သုနၢ်ဟူဘၣ်လီၤမ့ၢ်ဧါ. တက်ပါစေ 100 ပြန်လာရမလား မပြန်လာဘူးလား တပ်မဟာ 6 မှာ တက်လာခဲ့ အဲ့ဒီလူ 100 သေနတ်တွေအကုန်လုံးပါလားမသိဘူး တက်လာခဲ့နော် တက်လာခဲ့ တပ်မဟာ 6 မှာ တပ်မဟာ 6 မှာ တက်လာခဲ့ အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အခဲအံၤန့ၣ် ဘၣ်မတၤလဲၣ် ပဘၣ်မၤဆူၣ်ထီၣ်တၢ်ဟူးတၢ်ဂဲၤခဲလၢာ်လီၤ. အဃိန့ၣ် ဖဲပူၤဝဲမဟါဂီၤ စှၤကီးသီ ဖဲကီးကြ့းန့ၣ် အဝဲဒၣ် မ့ၢ်ဖုကၠီၤသဲၣ်အပှၤ မ့ၢ်သုးရ့ၣ် 18 ပှၤလဲၣ်သ့ၣ်ညါ နုာ်လီၤဒွဲၣ်ဝဲ ပယီၤကဘီယူၤသိကါဖဲန့ၣ် တကးဖှိၣ်ဖဲဘၣ်န့ၣ် ဖဲကီးတရံးတလဲၤလဲၤလီၤ. ဖဲကီးတရံးကျဲတရၣ် ကျဲဖးဒိၣ်တရၣ်န့ၣ်လီၤ. အဃိန့ၣ် ပှၤဒွဲၣ်ဖူလီၤ နဘၣ်ယါလီၤ. နမ့ၢ်တယါဘၣ် အဝဲ ဟဲထီၣ်ဒီးကဘီယူၤဟးစၢၤလီၤတၢ်တလံဒီး အဃိန့ၣ် ကျဲမုၢ်ခိၣ်နခိးကွၢ်ပံတိ ကဘီယူၤသိကါဂ့ၤ ဂဲၤကါဂ့ၤ မ့ၢ်ဟဲက့ၤလီၤန့ၣ် ဆူခဲလၢာ် အဝဲန့ၣ်မ့ၢ်ဒၣ်ဒုၣ်ဒါ အဝဲကဒုလီၤ ပှၤကိၢ်ကူဂဲၤ ပှၤကိၢ်ကူမတၤရဲၣ် အါပယီၤပဒိၣ်လဲလဲလီၤ. အခဲအံၤတအီၣ်ဘၣ်မ့ၤလၢၤဘၣ် အိၣ်တနီၤနီၢ်ဆိဒံး လၢဝ့ၢ်တကူၣ်ပူၤန့ၣ် ဂဲၤသိပယီၤထီၣ် မၤဖၠၣ်ဝံၤဝဲတန့ၢ်နီၢ်ဆိဘၣ်. ကွဲၤထူဝ့န့ၣ်ကဲထီၣ်ပယီၤအပှၤလံဖု, သုနၢ်ဟူဧါန့ၣ်, ပှၤဟဲ comment ယၤန့ၣ်, ဆိကမိၣ်သးတဲတၢ်လၢၤဘၣ်ဒီး, ကွဲၤထူဝ့န့ၣ်ကဲထီၣ်ဝဲ, ပတဲမးမးဒီး ကွဲၤထူဝ့ဟဲထီၣ်န့ၣ် အိၣ်ပာ်ဒီးပယီၤကး, ဟဲကဲကီၢ်သူလ့ၤနာ်က့န့ၣ်, နကွၢ်မါည့မီၤန့ၣ် ယတဲတဲယံာ်မါည့မီၤက့ၤသုထံၣ်ဧါ, က့ၤတမူဒံးလီၤ တက့ၤဘၣ်လၢအသံဘၣ်. အဃိန့ၣ် ပညးတၢ်ဝဲန့ၣ် မါည့မီၤ ယတဲတဲတဲယံာ်တဲ, မါည့မီၤန့ၣ် မ့ၢ်သးဆွံဒီး အဝဲကၠီဒုန့ၣ် သိဆါ, ပှၤသိဆါအီၤ လၢကမၤ ပယီၤန့ၣ် သးဃံးဆၢကတီၢ်န့ၣ် ပျၢ်လီၤမါည့မီၤန့ၣ်, ပတဲလံဒီး, အအံၤ မါည့မီၤယိၤထီၣ်စုလဲၤကူၣ်ယၤဒီးမ့ၢ်အီၤလဲၣ်, အောင်သည် အောင်သည် မတၤဒုးအီၣ်လဲၣ်သ့ၣ်ညါဘၣ်. ယထံၣ်လၢပှၤပာ်လီၤဃုာ်န့ၢ်အီၤဒီး အဝဲဒၣ် ပှၤတဲတၢ်တရၢန့ၣ် ဖးဒးဘီတဲတၢ်မိၢ်မိၢ်အ့မနုၤသ့ၣ် ကၠီ အဝဲတဂၤမး ကၠီတီနံမနုၤတဲတၢ်တရၢန့ၣ် ပှၤပာ်လီၤ. အဃိန့ၣ် ပဘၣ်သ့ၣ်ညါဖုဒဲးနီၤ, မၤလိန့ၢ်တၢ်မ့ၢ်အါ, ဖုကစၢၢ်တဲတၢ်အံၤ တတဲနါကိၤန့ၢ်သုတၢ်ဘၣ်, တဲတၢ်တီတီလီၤ. ပှၤမ့ၢ်သးဟ့ဖုကစၢၢ်ခဲပှၤဘၣ်, ဖုကစၢၢ်ဒုး, ဖုကစၢၢ်တၢ်ပှၤပျုၢ်ဝဲ, ပှၤပျုၢ်နမၤတကျိးဘၣ်, ခိၣ်နူာ်နမၤတၢ်ဘၣ်မး, အဃိန့ၣ် ဟိးထီၣ်ဘျီတဲပှၤတအါနၢ်ဘၣ်ဘၣ်, ပှီၤပှၤတလီၤဆီဒီး ဘီၣ်သိၣ်ပှီၤ ပနၢ်မံၤဘၣ်, န့ၣ် ပှီၤပာ်ပာ်လီၤ. Okay. မပူၤန့ၣ် မပူၤန့ၣ် ဖးတဘၣ်ဘၣ်ဖုဒဲး, ဖိကျန်းမာပါစေ. Okay. နင်လည်း ကျန်းမာပါစေနော်. Thank you ပဲ. အဲ့လောက်ပဲ ပြောမယ်နော်. စကားတော့ ပျော်တယ် ပြောတာ. Okay, bye bye. ယွၤဆိၣ်ဂ့ၤသုကိးဂၤဒဲး.